ဒုးသ့ၣ်ညါသုတၢ်ကစီၣ်အဝဲန့ၣ် ဟံးန့ၢ်ဝဲဒၣ်လၢ အ့ရယဝဒံမး အဝဲ ကရံၣ်နံၣ်န့ၣ်နီၤ လၢမဟါတကၢၢ်တနံၤန့ၣ် ထီၣ်န့ၢ်ဝဲဒၣ် သုးမီၤစိရိၤအတၢ်လီၢ်တတီၤလၢအဝဲကီၢ်ဆၢန့ၣ်မး ဒီးမၤန့ၢ်တၢ်စုသဂၢၢ်ဖးဒီဒူၣ်န့ၣ်ခံကဝဲၤ ကျိဖးဒိၣ်တခိၣ် ဒီးကျိဖိသၢခိၣ်လွံၢ်ခိၣ်ညါမးနီၤ. အဝဲမ့ၢ်ဒၣ်ကရံၣ်နံၣ်သ့ၣ်တဖၣ် ကဒုးဆူၣ်ထီၣ်ဒီးသုးမီၤစိရိၤအတၢ်လီၢ် မၤန့ၢ်သုးမီၤစိရိၤတၢ်လီၢ်တတီၤမး. အဃိသတးဒီးမ့ၢ်ဒၣ်တၢ်တခါလၢယဟံးန့ၢ်လၢအ့ရဝဒံ ဒီး ခီဖျိလၢကွဲးလၢကလၤကျိာ်အဃိန့ၣ်ဒီး ယဒုးသ့ၣ်ညါဒါခံက့ၤလၢ ပှၤကညီကျိာ်ဒီးပှၤလၢအကွၢ်ဘၣ်လၢ ပှၤကညီကျိာ်ဒီးပာ်လီၤန့ၣ်အိၣ်ဒီဒူၣ်လံ နာ်က့ဒီးယပာ်လီၤထွဲကန့ၣ်လီၤ. လၢမ့ၢ်တၢ်ဒုးသ့ၣ်ညါတခါဒီးကညီလၢမ့ၢ်ဒၣ် KNU KNLA KTLA ဒ်ဆူမဲာ်စ့ၢ်ကီး တၢ်မၤသးဒ်န့ၣ်ကမ့ၢ်ဘၣ်စ့ၢ်ကီးန့ၣ် ပမုၢ်လၢ်စ့ၢ်ကီးန့ၣ်လီၤ. လိၣ်လၢပ ပှၤကလုာ်ဖီၣ်စုကဝဲၤသ့ၣ်တဖၣ်မ့ၢ်အိၣ်ဒီးတၢ်ဃူတၢ်ဖိးန့ၣ် တၢ်မၤနၢၤ တုၤအိၣ်ဒီးတၢ်အီၣ်ညီဝဲဒၣ်န့ၣ်လီၤ. အဖဲန့ၣ် ကၠီသီးဖုသ့ၣ်ကဃုတဲလီၤမ့ၢ်ဂ့ၤနီၤ ပကကနၣ်လီၤတံၢ်လီၤဆဲးဒီးပ သုးခိၣ်ကျၢၢ်နၢၤဒါတဲလီၤမ့ၢ်ဂ့ၤ ဒီးဖုဘီတဲလီၤမ့ၢ်ဂ့ၤ ခဲလၢာ်ခဲဆ့ ပကပာ်သူၣ်ပာ်သးဒီး အိၣ်ဒီးတၢ်ဃူတၢ်ဖိးဒီး ပမၤသကိးတၢ်တုၤလၢမုၢ်နံၤကီၢ်သူလ့ၤတစုတက့ၢ်.